Hello hello ဂီၤနံၤဟါလၢအဂ့ၤ, မိၢ်ပၢ်သရၣ်သမါဒီပုၢ်ဝဲၢ်ကိးဂၤဒဲး, ထံၣ်လိာ်ကဒီးသးအသီတဘျီလၢတနံၤညါအံၤ လါ October 5 သီ 2022 နီၤ, တၢ်ကစီၣ်ခံဘိတဘိ, တၢ်ဂ့ၢ်တၢ်ပိာ်ထွဲ Russia Ukraine တၢ်ဂ့ၢ်သ့ၣ်တဖၣ်န့ၣ်လီၤနီၤ. မ့တမံၤမ့ၢ်တဂ့ၤဒံးဘၣ်တရၢဒီး ဟဲနုာ်လီၤကွၢ်သ့န့ၣ်လီၤနီၤ. Original တၢ်ကစီၣ် link န့ၣ် အိၣ်လၢတၢ်ဖဲလၢ်န့ၣ်နီၤ. လဲၤကွၢ်ဝဲဒၣ်သ့ မ့ၢ်ဘၣ်သးကွၢ်န့ၣ်ဒီး ပဒုးနဲၣ်လိာ်သးတၢ်ဂီၤမူဒ်အညီန့ၣ်အသိးနီၤ. ခီမုၢ် comment မ့ၢ်ဒီး ပဟဲက့ၤဖးလီၢ်ခံကတၢၢ်န့ၣ်လီၤနီၤ. ဒီပုၢ်ဝဲၢ်ကွၢ်တၢ်လၢ Facebook သ့ၣ်တဖၣ်နီၤ, ဟ့ၣ်ဂံၢ်ဟ့ၣ်ဘါနီၤ, မ့ၢ်အဲၣ်ဒိးဆှၢဆၣ်ဘီဘီသ့ၣ်ဆှၢ, မ့ၢ်တအဲၣ်ဒိးဆှၢသ့ၣ်တဘၣ်တၢ်နီတမံၤဘၣ်နီၤ. ဒီးဒ်သိးပတဲန့ၣ်လီၤ, ပမၤတၢ်တမံၤမံၤ တၢ်ဟ့ၣ်ဂံၢ်ဟ့ၣ်ဘါမ့ၢ်အိၣ်ဒီး ပဂံၢ်ဆူၣ်ယဲမးနီၤ, ပသးဆူၣ်ယဲဒီး ဟဲစ့ပှၤဟး like ကီၢ် ကိး like ကိး share နီၤ, တဲဝဲဒၣ်ပိၢ်စၢ်ကန့ၣ်ဧါ. ပကလဲၤတဲတၢ်ကစီၣ်စဲးဖိနီၤ, ဆိကတၢၢ်န့ၣ် ဒုးနဲၣ်လိာ်သး. သုမ့ၢ်တဲလီၤယၤဟါလိၤဟါန့ၣ် ယသးခုရၣ်လံနီၤ, မ့ၢ်တဆၢန့ၣ် ယဆၣ်ဘီဘီဘၣ်နာ်က့န့ၣ်, အဝဲဒၣ်ဒုးနဲၣ်နၤတၢ်ဂီၤတဘ့ၣ်ဖဲ အဆိကတၢၢ်န့ၣ် ဒီပုၢ်ဝဲၢ်ပကဒုးနဲၣ်လိာ်သးလၢ တၢ်ဂီၤတဘ့ၣ်အံၤနီၤ, သုကွၢ်ဝဲဒၣ် အမဲရကၤနီၤ, ဒီပုၢ်ဝဲၢ် သုထံၣ်ဖဲန့ၣ် အမဲရကၤနီၤ, စဟရၣ် အမဲရကၤ USA န့ၣ် ဆှၢဃီၤန့ၢ်ကဒီးဝဲဒၣ် Ukraine budget နီၤ, စ့ plan ဝဲဒၣ်လၢကဆှၢဃီၤန့ၢ်ဝဲဒၣ် စ့အကကွဲၢ် 625 နီၤ, 625 ကကွဲၢ် dollar, USA dollar လၢအဝဲဒၣ် Ukraine အဂီၢ်အသၢတဝီလၢ စ့သ့ၣ်တဖၣ်အံၤန့ၣ်နီၤ ပၣ်ဃုာ်ဝဲဒၣ်ဒီး စ့သ့ၣ်တဖၣ်အံၤန့ၣ် အခီပညီဝဲ စ့သ့ၣ်တဖၣ်န့ၣ်လၢ စ့သ့ၣ်တဖၣ်အံၤန့ၣ်ဒီး တဲက့ၤတၢ်တဘၣ်လၢၤဘၣ် လၢအယဲၢ်တၢ်တရၢအံၤအဂီၢ်မ့ၢ်နီၤ. အဃိန့ၣ် စ့အမဲရကၤ dollar 625 ကကွဲၢ်န့ၣ် ပှ့ၤတၢ်န့ၢ်လီၤပှ့ၤပှ့ၤလီၤနီၤ, သုကွၢ်ဝဲဒၣ်ဖဲအံၤနီၤ. လီၤဂာ်ဘၣ်ယဲၢ်အမဲရကၤစ့န့ၣ် ပှ့ၤဖးဒိၣ်ညါနီၤ. အဃိန့ၣ် တၢ်ဒုးတၢ်ယၤန့ၣ် ဒီပုၢ်ဝဲၢ် တၢ်လၢတၢ်ဒုးတၢ်ယၤန့ၣ် လၢာ်စ့အါမးနီၤ, ဝဲဒၣ် နကီၢ်ဒီးကဖှီၣ်လီၤ ပှၤကီၢ်ဒီးကဖှီၣ်လီၤဝဲန့ၣ်နီၤ, နပှၤကညီဒီးကသံ, အဃိသတးန့ၣ် စ့ဒၣ် စ့ US dollar 625 ကကွဲၢ်ဒီး မ့ၢ်ပှၤခူပှၤကညီဒီး ပှၤပာ်လၢသထ့မ့ၢ်နီၤ. ဘၣ်ဆၣ်သနာ်က့ နမ့ၢ်ကွၢ်ဖဲန့ၣ် ဒီပုၢ်ဝဲၢ် ကျိ Hamas နီၤ, ကျိ Hamas န့ၣ် တခါဃီယတဲဒီပုၢ်ဝဲၢ် အမဲရကၤဆှၢဝဲဒၣ် Ukraine တခါဃီဖဲ ကါတခါအံၤနီၤ, ကါ truck တီဝဲဒၣ်ဒီးကျိဖးဒိၣ်အပျီ လွံၢ်ပျီမ့ၢ်ဃုပျီလဲၣ်, တၢ်တခါအံၤမ့ၢ် Hamas တခါအံၤနီၤ, ဃုခိၣ်လီၤနီၤ, ဃုခိၣ်သး sorry လွံၢ်ခိၣ်လီၤ, လွံၢ်ခိၣ်ဘျီဒီး အကိးဝဲဒၣ်အကျိဖးဒိၣ်တခါအံၤနီၤ, ကျိဖးဒိၣ်လၢပှၤဆီၣ်ဝဲဒၣ်လံာ်ခါအံၤန့ၣ် 32 ကျီနီၤ, 32 ကျီဒီးကျိဆၣ် ကျိချံနီၤ, ကျိချံသ့ၣ်န့ၣ် န့ၢ်ဝဲဒၣ်အဖျၢၣ် 275000 ဖျၢၣ်လီၤနီၤ. အဃိန့ၣ် စ့ဃုကလီၢ် sorry စ့ US dollar 600 ဘျဲၣ်နာ်က့န့ၣ် ကွဲၢ် 600 ဘျဲၣ်နာ်က့န့ၣ် ပှ့ၤတၢ်န့ၢ်ပှ့ၤအံၤလီၤနီၤ. အန့ၣ်ဝဲဒၣ်အမဲရကၤဆှၢဃီၤန့ၢ်ကဒီးဝဲဒၣ် Ukraine လၢတၢ်ဒုးတဘျီညါအံၤန့ၣ်လီၤနီၤ. တၢ်မၤစၢၤ တဲဝဲလီၤမ့ၢ်နီၤ, တဲဝဲထီဘိလီၤလၢအဝဲဒၣ် ပကမၤစၢၤလီၤနီၤ. အဃိန့ၣ် 1 ကလးဘျဲၣ်လံ ဘူးထီၣ်ဘၣ်လၢ 2 ကလးဘျဲၣ် ဘူးထီၣ်ဘၣ်လၢ 2 ကလးလံနီၤ, အမဲရကၤမၤစၢၤဝဲဒၣ် Ukraine စးထီၣ်လၢတၢ်ဒုးစးထီၣ်ဝဲဒၣ်တဆီတဆီတဆီန့ၣ်နီၤ. ပကလဲၤကွၢ်ကဒီးလၢ တၢ်ဂီၤမူဖဲအံၤနီၤ, ပကလဲၤဆူတၢ်ကစီၣ် အဝဲအံၤနီၤ, ဒီပုၢ်ဝဲၢ် နကထံၣ်ဘၣ်ဝဲဒၣ်ချံကဘီထံလာ်နီၤ, ကဝဲဒၣ်ချံကဘီထံလာ်တဘ့ၣ်န့ၣ် အကဲ Russia တၢ်ဒီပုၢ်ဝဲၢ်, တမ့ၢ်လၢအမဲရကၤတၢ်ဘၣ်နီၤ, အကိးဝဲဒၣ်မံၤလၢ Belgorod နီၤ, ဖးကီးလၢဝဲတလီၤအါဘၣ်ဝံသးစူၤလီၤ, အကွဲးဝဲဒၣ်ဖဲန့ၣ် Belgorod လီၤနီၤ. NATO ထံၣ်န့ၢ်ဝဲဒၣ်နီၤ လၢပီၣ်လဲၣ် Arctic နီၤ, ဘျီလဲၤဃီၤဝဲဒၣ်လၢ Atlantic ဘူးဃီၤဝဲဒၣ်လၢ အမဲရကၤ အကီၢ်လၢန့ၣ်ခီပၤနီၤ, တဲဝဲဒၣ် အယဲၢ် Russia အထံကဘီထံလာ်တဘ့ၣ် ကိးဝဲဒၣ်မံၤလၢ Belgorod နီၤ, တဘ့ၣ်န့ၣ်နီၤ မ့ၢ်ဝဲဒၣ်ကဘီထံလာ်လၢအထီကတၢၢ်လၢဟီၣ်ခိၣ်ချၢလီၤ. ကဘီထံလာ်က့န့ၣ် အဲကလံးတၢ်အိၣ် အမဲရကၤတၢ်အိၣ် ဘၣ်ဆၣ်သနာ်က့န့ၣ် တၢ်တဘ့ၣ်န့ၣ် အကဲ Russia တၢ်ဒီးတဲဝဲဒၣ်လၢအတၢ်န့ၣ် ထီကတၢၢ်လၢ အဝဲဒၣ်ဟီၣ်ခိၣ်ချၢပှၤတၢ်အိၣ်လီၤနီၤ, အိၣ်ဝဲဒၣ်မုၢ်ကပှဲၤမံးဒီးလဲၤကွဲးဝဲဒၣ်န့ၣ် 184 မံးနီၤ, 184 မံးနီၤ, တဲဝဲဒၣ် အတၢ်တီဃုာ်ဝဲဒၣ်ဒီး nuclear နီၤ, တီဝဲဒၣ်ဒီး nuclear န့ၣ် တဲဝဲဒၣ် ခးမါဝဲဒၣ်မ့ၢ်နီၤ, ခးမါဝဲဒၣ်လၢ တၢ်ဟဲလၢညါတဘျီလၢယတဲ အဝဲဒၣ် Russia အဲၣ်ဒိးခးကွၢ်ဝဲဒၣ် ကျိဖးဒိၣ်အချံနီၤ လၢကဘီထံတခါအံၤနီၤ, တဲဝဲဒၣ်အတၢ်ဆူၣ်မးနီၤ, တချုးလၢအကသူဝဲဘၣ်န့ၣ် အကခးလိအသးဒံးအဃိန့ၣ် ခဲခဲန့ၣ် တၢ်ထံၣ်န့ၢ်ဝဲဒၣ်လၢအကခးလိဝဲဒၣ်မ့ၢ်နီၤ, အကခးကွၢ်ဝဲ Russia ကခးကွၢ်ဝဲဒၣ်တခါအံၤ, ဘၣ်ဒီးနာ်ဝဲဒၣ်လၢအတ့ထီၣ်ဝဲဒၣ်န့ၣ် နာ်ဝဲဒၣ်လၢခီပညီ မ့ၢ်ခးန့ၣ်နီၤ မ့ၢ်ခးန့ၣ်နီၤ ဒ်သိးပျးဝဲဒၣ်ဒိန့ၣ် အတၢ်ကဆူၣ်မးနီၤ, ကဆူၣ်န့ၢ်ဒံးဝဲဒၣ် tsunami အဝဲမ့ၢ်ခးဃီၤဝဲတထံၣ်န့ၣ်နီၤ အဝဲအခီပညီအ focus အ target မ့ၢ်နီၤ, အ target တၢ်လီၢ်န့ၣ် အမ့ၢ်ခးဃီၤဝဲတထံၣ်န့ၣ် အတၢ်ကဟဲစိာ်န့ၢ်ဝဲဒၣ်လပီ wave မ့ၢ်ယၤ လပီယၤ သ့ၣ်တဖၣ်န့ၣ်န့ၣ် ဆူၣ်န့ၢ်ဒံးဝဲဒၣ် tsunami လၢအဆူၣ်ကတၢၢ်တကလုာ်န့ၣ်ဒံးနီၤ. အဃိန့ၣ် အ target လၢကခးဝဲဒၣ်တၢ်လီၢ်န့ၣ် ကဘၣ်ဒိဘၣ်ထံးဝဲဒၣ်နးမးန့ၣ်လီၤ. အဝဲကခးဝဲဒၣ်လၢထံလာ်နီၤ, တမ့ၢ်တမ့ၢ်ခးလၢမူခိၣ်ဘၣ် ခးလၢထံလာ် ခးလၢထံလာ်န့ၣ်လီၤ. အဃိန့ၣ် တီဝဲဒၣ် nuclear တဘျီန့ၣ် န့ၢ်ဝဲဒၣ်ဃုတိၢ်ညါနီၤ. နာ်က့န့ၣ် တၢ်ထံၣ်န့ၢ်ဝဲ NATO န့ၣ် ထံၣ်န့ၢ်ဝဲဒၣ်လၢ အဃိန့ၣ်နီၤ တဲဝဲဒၣ်ပှၤအိၣ်ဘူးဝဲဒၣ်လၢကီၢ်ယူရိၤလၢနခီ ပှၤအိၣ်ဘူးဝဲဒၣ်လၢပီၣ်လဲၣ် federal န့ၣ် ကွၢ် ခီပညီမၢကွၢ်ထံမ့ၢ်နီၤ ကွၢ်ထံတမ့ၢ် ခီပညီ ပာ်သူၣ်ပာ်သးလၢတၢ်ဂ့ၢ်တခါအံၤမ့ၢ်နီၤ ခီပညီ Russia တၢ်ဟူးတၢ်ဂဲၤအိၣ်ဝဲဒၣ်ဖဲဖဲန့ၣ်မ့ၢ်နီၤ လၢအကမၤခးကွၢ်ဝဲဒၣ်တခါန့ၣ်နီၤ နဲၣ်ပၠးဝဲဒၣ်ဒိန့ၣ် မ့ၢ်ခးတဖျၢၣ်န့ၣ်နီၤ တၢ်ကပိၢ်ထီၣ်န့ၣ် ကဆူၣ်န့ၢ်ဝဲဒၣ် tsunami လၢအဒိၣ်ကတၢၢ်တကလုာ်န့ၣ်လီၤ. နမ့ၢ်တဲလၢ tsunami ဒ်တလိၣ်တဲလၢအဂ့ၢ်လၢၤဘၣ်နီၤ tsunami လၢညါတဘျီန့ၣ် အိၣ်တ့ၢ်တၢ်စံၣ်စိၤတဲစိၤန့ၣ် ပှၤသံဆဲးအါလဲၣ် နီၤ ဒီဒူၣ်ဒီထၢ တလိၣ်လၢ tsunami ဒံးဘၣ်န့ၣ်ဘၣ်ဒီး ဖဲမဟါကအု Florida ယၤ အဝဲဒၣ် California အယဲၢ်ကလံၤမုၢ်လီၤလၢအမဲရကၤန့ၣ် ပှၤသံလံတကယၤဘျဲၣ်လံနီၤ ပှၤဃုသ့ၣ်ညါန့ၣ် မ့ၢ်ပှၤလီၤမၢ်န့ၣ်အိၣ်ဒီဒူၣ်ဒံး လၢကလံၤမုၢ်လီၤန့ၣ်နီၤ အဃိန့ၣ် အဝဲဒၣ် NATO ဝဲဒၣ်မၢကွၢ်ဟုၣ်ကွၢ်စူၣ်ဝဲဒၣ်တၢ်ဂ့ၢ်တခါအံၤနီၤ ပှၤလၢအိၣ်ဘူးဖဲန့ၣ်သ့ၣ်တဖၣ်န့ၣ်နီၤ အကခးဝဲဒၣ်ကဆၢကတီၢ်ဖဲလဲၣ် ပတသ့ၣ်ညါကခးကွၢ်ဝဲ ဒီးကသူဝဲဒၣ်လၢဆူမဲာ်ညါတၢ်ဒုးအဂီၢ်န့ၣ်လီၤ. အဝဲန့ၣ်တခါနီၤ ခံခါဝံၤလံနီၤ တဲဒၣ်န့ၣ် အိၣ်ကဒီးဝဲဒၣ်လၢ အဝဲန့ၣ်န့ၣ် တၢ်ထံၣ်န့ၢ်ဝဲဒၣ်လၢကမၤဝဲဒၣ် ကခးကွၢ်ဝဲဒၣ် nuclear တၢ်ဟူးတၢ်ဂဲၤန့ၣ်နီၤ ခံခါတခါန့ၣ်နီၤ ထံၣ်န့ၢ်ကဒီးဝဲဒၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢတၢ်ထံၣ်ဝဲဒၣ် Russia န့ၣ်နီၤ တီထီၣ်ဝဲဒၣ် nuclear လၢလ့ၣ်မ့ၣ်အူ အခါလၢလ့ၣ်မ့ၣ်အူကဒီး လ့ၣ်မ့ၣ်အူန့ၣ် တဲဝဲဒၣ်အတၢ်လဲၤတီဃီၤဝဲဒၣ်လဲၤပာ်လီၤဝဲဒၣ်ဘူးလၢ Ukraine ကီၢ်ဆၢနီၤ မ့ၢ်ကီၢ်ဆၢဖဲလဲၣ်တပၤလီၤ တတဲဝဲဘၣ် တဲဝဲဒၣ်လၢအတၢ်လဲၤတီဃီၤဝဲဒၣ် လၢဘူးဃီၤလၢ Ukraine ကီၢ်ဆၢလၢ ကခးကွၢ်ဝဲ တမ့ၢ်ခးနီၢ်ကီၢ်ဘၣ် ခးကွၢ်စ့ၢ်ကီးန့ၣ်လီၤ. အဃိန့ၣ် ဒ်သိးပတဲလီၤဒီပုၢ်ဝဲၢ် ဘၣ်ဃးတၢ်ခးကွၢ် nuclear န့ၣ် ပှၤတအဲၣ်ဘၣ်နီၤ ဟီၣ်ခိၣ်ဒီတဖျၢၣ်န့ၣ် ပှၤတြီလီၤ ဒီးကမၤကွၢ်ကဒီးစ့ၢ်ကီးဝဲဒၣ်န့ၣ်လီၤ. လၢတၢ်ကဲန့ၣ်အဃိန့ၣ်နီၤ အဝဲဒၣ် Dmitry Peskov နီၤ လၢမ့ၢ်ဝဲဒၣ် ပှၤခိၣ်ပှၤနၢ် ပှၤဘၣ်မူဘၣ်ဒါလၢသုးတကပၤလၢ Russia ဖးဒိၣ်တဂၤန့ၣ် တဲဝဲဒၣ် ဒ်အံၤ ခီပညီတၢ်ကစီၣ်လၢကီၢ်မုၢ်နုာ်မ့ၢ်ဂ့ၤ တၢ်ကစီၣ်ဖဲလဲၣ်မ့ၢ်ဂ့ၤနီၤ အဝဲဒၣ် ပှၤလၢအတဲဘၣ်ဃးဒီး nuclear တၢ်ဂ့ၢ်လၢ Russia တခါန့ၣ် ခီပညီသုပတုာ်ဘၣ်လံနီၤ တပာ်ဒီးယၤကၠီလၢမ့ၢ်တဲဝဲတၢ်ကစီၣ်ဒီးယၤန့ၣ် တဲတၢ်ကစီၣ်အဃိန့ၣ် တၢ်ကစီၣ်သန့ဖဲလဲၣ်ခါဂ့ၤနီၤ ကီၢ်မုၢ်နုာ်ဖဲလဲၣ်တခါလဲၣ်နီၤ သုတဲဒီယုၢ်ဒီးတၢ်ဂ့ၢ်လၢဘၣ်ဃးလၢ Russia ကခး nuclear Russia ကသူ nuclear ဒ်အံၤဒ်နုၤန့ၣ် ပတုာ်အီၤဘၣ်လံနီၤ တဲဝဲဒၣ် ပတုာ်အီၤဘၣ်လံနီၤ သုမ့ၢ်တပတုာ်ဘၣ်ဒီးခီပညီ တၢ်လၢ Russia န့ၣ် တဲဝဲဒၣ်ဒ်မ့ၢ်နီၤ တၢ်လၢပဝဲဒၣ် Russia န့ၣ်နီၤ ပတအိၣ်ဒီးတၢ်ပာ်သူၣ်ပာ်သးလၢပကလဲၤခးဝဲဒၣ် nuclear ပကဟးမၤ nuclear သ့ၣ်တဖၣ်န့ၣ်ဘၣ်နီၤ အဃိန့ၣ် ပတမၤဘၣ်ဃးပသးဒီး nuclear ဘၣ် တဲဝဲဒၣ် တၢ်တဂၤအံၤတဲဝဲဒၣ်န့ၣ်နီၤ အဝဲဒၣ် Dmitry Peskov ဂၤအံၤနီၤ ပတမၤဘၣ်ဃးပသးဒီး Russia အဝဲဒၣ် nuclear ဘၣ်နီၤ အဃိန့ၣ်န့ၣ် တၢ်ဂ့ၢ်မ့ၢ်အိၣ်ထီၣ်ဝဲဒၣ်တမံၤမံၤ တၢ်မ့ၢ်ကဲထီၣ်သးမံၤမံၤလၢ nuclear တၢ်ဂ့ၢ်န့ၣ်နီၤ တဘၣ်ဟဲဆီၣ်လၢပှၤတဂ့ၤ တဲဝဲဒၣ် ဝဲဒၣ်ဒုး ပတမၤဘၣ်နီၤ ဘၣ်ဃးဒီး nuclear တၢ်ဂ့ၢ်သ့ၣ်တဖၣ်န့ၣ် အနီၢ်ကီၢ် အခိၣ်နၢ်တနီၤတဲကမၤနီၤ အဲၣ်ဒိးမၤဝဲ တနီၤနီၤတြီဝဲန့ၣ်ဧါ ခီဖျိသးလၢအမဲရကၤမဟါကဟဲတဲဝဲဒၣ်ကဲန့ၣ်ဘျီဒီး အဝဲမၤသးစီၤတစဲးဖိနီၤ Russia န့ၣ် တဲဝဲဒၣ်ပတမၤဘၣ်ထွဲပသးဒီး အဝဲဒၣ် nuclear တၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ အဃိန့ၣ် nuclear မ့ၢ်အိၣ်ထီၣ်တပှၢ်တၢၢ်န့ၣ် တဘၣ်ဆီၣ်လၢပှၤဘၣ်နီၤ ပတမၤဘၣ်ဃးပသးဘၣ် တဲဝဲဒၣ်ဒ်န့ၣ် ဒီးယကနၣ်တၢ်ကစီၣ်တခါဒီး ယသ့ၣ်နီၣ်ထီၣ်က့ၤလၢအဝဲ တချုးလၢတၢ်ဒုးစးထီၣ်ဘၣ်န့ၣ်နီၤ ဒီပုၢ်ဝဲၢ် လါ February 24 သီ 2022 န့ၣ် တၢ်ဒုးကဝဲခးလီၤတၢ်ဖဲ Kyiv နီၤ Ukraine ဝ့ၢ်ခိၣ်န့ၣ် တချုးလၢတၢ်ခါန့ၣ်မၤသးဘၣ်တလါခံလါသၢလါန့ၣ်နီၤ အဝဲ ပှၤတဲဝဲဒၣ်လၢ Russia ကလဲၤခး Ukraine နီၤ အမဲရကၤတၢ်ကစီၣ်တဲပှၤအါဂၤ ကွၢ်စူၣ်ကွၢ်လဲၤဒီးခးမါဝဲဒၣ်ဖီခိၣ်န့ၣ် အဝဲသ့ၣ်န့ၣ်ဂ့ၢ်လီၤဝဲထီဘိလီၤ Russia န့ၣ် ပတခးဘၣ်နီၤ အမဲရကၤပျုၢ်တဲတၢ်နီၤ ဟးတဲနၢ်စိၤတၢ်နီၤ ပတလဲၤခးယမုၢ် Ukraine ဘၣ်နီၤ တဲယဲန့ၣ် လၢပှၤဒိးန့ၢ်ဘၣ်တၢ်ကစီၣ်လံဒီးနီၤ အဝဲသ့ၣ်အီၤဒီးပှၤတဲအီၤဒီးကနၣ်ဝဲတမုာ်ဘၣ်နီၤ တဲဝဲဒၣ်တမၤဘၣ်နီၤ တမၤတမၤလီၤ တၢ်ခံလၢတၢ်ဆဲန့ၣ်အဃိန့ၣ် Ukraine မးနီၤ တနာ်ဝဲဒၣ်ဒီး Russia ကလဲၤဒုးဝဲဒၣ် တၢ်ခံသၢလီၤ တၢ်ပိၢ်ထီၣ်မးလၢဝ့ၢ်ခိၣ်န့ၣ်ဘျီဒုးမၤကလီၤ အဃိသတးန့ၣ် ပဘၣ်ပာ်သူၣ်ပာ်သးနီၤ အံၤခါနာ်က့ ပှၤတဲအီၤလၢ nuclear တၢ်ဂ့ၢ်ခါန့ၣ် အၢၣ်လီၤဝဲဘၣ် တူၢ်လိာ်ဝဲဘၣ်နီၤ အဝဲခီပညီဂုာ်ကျဲးစၢးပာ်ယံၤသး ပာ်ဟးဆှဲးသးဒ်သိးမၤဘၣ်ဃးသးဘၣ်နီၤ တကဒီကနၣ်သးဘၣ်ဆၣ်သနာ်က့န့ၣ် သးပ့ၤနီၣ်ဝဲဒၣ်အစံးတဂ့ၤမ့ၢ်နီၤ တၢ် Russia န့ၣ် အဝဲစံးလီၤ ပှၤမ့ၢ်တဲန့ၣ် တမ့ၢ်ဘၣ်တမၤဘၣ် တၢ်ခံသၢန့ၣ် အဝဲပိၢ်ထီၣ်လံ ကဲန့ၣ်မ့ၢ်နီၤ ဘၣ်ပာ်သူၣ်ပာ်သးစဲးဖိ ပန့ၢ်ဘၣ်တၢ်မၤလိလံမ့ၢ်နီၤ ပန့ၢ်ဘၣ်တၢ်မၤလိအဃိန့ၣ် ဘၣ်တိၢ်န့ၢ်ဃာ် အဝဲဒၣ်ခါန့ၣ် မ့ၢ်တၢ်ကစီၣ်ဒီးတဲဘၣ်ပှၤလၢအတီထီၣ် nuclear လဲၤပာ်လီၤဖဲန့ၣ် လၢကဘီထံလာ်ဖဲလဲၣ်နီၤ ပဘၣ်အဝဲဒၣ်ပှၤဘၣ်ပာ်သူၣ်ပာ်သးလၢတၢ်ဂ့ၢ်တခါန့ၣ်စ့ၢ်ကီးန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ပိာ်ထွဲတခါဒီး အဂၤတခါန့ၣ်နီၤ ဒီပုၢ်ဝဲၢ်တနံၤညါအံၤ အဝဲဒၣ် သုကထံၣ်ဝဲဒၣ်အဝဲအံၤန့ၣ် Ukraine သုးထီၣ်အသးလံနီၤ တၢ်ကစီၣ်ပာ်ဖျါဝဲဒၣ်လၢ Zelenskyy တဲလီၤဝဲဒၣ်လၢ ဆၢကတီၢ်ဖဲလၢ Russia ဟံးန့ၢ်ဝဲဒၣ်အကီၢ် 15% ဒီးအၢၣ်လီၤတူၢ်လိာ်ဝဲဒၣ်လၢသးတၢ်ယၤမနုၤမတၤနီၤ ကဲထီၣ်လၢ Russia region လံမ့ၢ်နီၤ အကဲဝဲဒၣ် Putin sign ဝဲဒၣ် treaty နီၤ ဆဲးလီၤမံၤဆဲးလီၤသၣ်လၢလံာ်တၢ်အၢၣ်လီၤပူၤလၢတူၢ်လိာ်ဝဲဒၣ်တၢ်လုၢ်က့ၤန့ၣ်လၢအတၢ် ဖဲလၢအတန့ၢ်ဘၣ်ဝဲဒၣ် 100% ဘၣ်နီၤ အတန့ၢ်ဘၣ်ဝဲဒၣ် 100% ဘၣ်နီၤ ဒ်သိးယတဲန့ၣ် တၢ်လီၢ်တနီၤနီၤန့ၣ်လၢအန့ၢ်ဝဲဒၣ်န့ၣ် တမ့ၢ်န့ၢ်ဝဲဒၣ်ခဲလၢာ်ဘၣ်. ဘၣ်ဆၣ်သနာ်က့န့ၣ် တၢ်လၢကီၢ်ရ့ၣ်တက့ဒီးတက့န့ၣ် အဝဲဒၣ်ပှၤခွဲးလီၤဝဲဒၣ်အိၣ်ဒီးအဆၢမ့ၢ်နီၤ လၢဟီၣ်ခိၣ်ဂီၤပူၤန့ၣ် ဟီၣ်ခိၣ်ဂီၤပူၤန့ၣ် အိၣ်ဒီးအဆၢမ့ၢ်ဧါန့ၣ် တၢ်လီၢ်အဝဲဒၣ် Kherson န့ၣ် တုၤဖဲဖဲအံၤ မ့ၢ်ဧါ Donetsk န့ၣ် တုၤဖဲဖဲ ဘၣ်ဆၣ်သနာ်က့န့ၣ် အဝဲသ့ၣ်ညါလၢတၢ်လုၢ်က့န့ၣ် ကဲတၢ်လံ ဘၣ်ဆၣ်န့ၣ် ကီၢ်ရ့ၣ်တနီၤ အဝဲဒၣ်တနီၤနီၤဒီး တမ့ၢ်လၢအန့ၢ်ဘၣ်ဝဲခဲလၢာ်ဒံးဘၣ်, တနီၤနီၤအိၣ်လၢတၢ်ဒုးအပူၤ, တနီၤနီၤ Ukraine က့ၤထီၣ်န့ၢ်က့ၤဝဲခဲခဲအံၤ ဒ်သိးလၢ Kherson န့ၣ် Ukraine တဲဝဲဒၣ်လၢတနံၤညါတၢ်ကစီၣ်ပာ်ဖျါလၢအထီၣ်န့ၢ်က့ၤဝဲဒၣ် ဝ့ၢ်န့ၣ် အဖျၢၣ် 10 ဘျဲၣ်လံ ဖဲမဟါကအု ခီပညီတနွံထီၣ်ပူၤလီၤနီၤ, တနွံထီၣ်ပူၤန့ၣ် ထီၣ်န့ၢ်က့ၤဝဲဒၣ်အဝ့ၢ် အဖျၢၣ် 10 ဘျဲၣ်မး တဲဝဲဒၣ် စးထီၣ်ဝဲဒၣ်ဖဲပှၤမၤဝဲဒၣ်တၢ်ဃုထၢဝံၤလီၢ်ခံနီၤ န့ၣ် အဝဲထီၣ်န့ၢ်က့ၤဒၣ်ဝ့ၢ်ဖျၢၣ် 10 လံအဃိသတးန့ၣ် ယဆိကမိၣ်အမျးကယၤကဘၣ်က့ၤလီၤစှၤ အကဘၣ်က့ၤလီၤစှၤ, 15 မျးကယၤန့ၣ် ကဘၣ်က့ၤလီၤစှၤက့ၤလၢအဝဲဒၣ် Putin ဒိးန့ၢ်ဘၣ်ဝဲဒၣ်မ့ၢ်နီၤ. တနံၤညါအံၤဟီဒုန့ၣ် Putin အီၤဒု ခီပညီမ့ၢ်တဲလၢ Russia တကပၤန့ၣ် မ့ၢ်အဘျီၣ်ဒိၣ် ကိးဒီးဝဲကလဲၣ် ကိးတဘၣ်အါယံဘၣ် အကဲ ပကိးဝဲဒၣ် ဘျီၣ်ဒိၣ်အဖီခိၣ်ဟီ အဖီလာ်ဟီနီၤ တီၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤလံာ်သ့ၣ်ချံရၣ်နီၤ မၤဝဲဒၣ်တနွံခံနွံလီၤဒီးနီၤ ပှၤအၢၣ်လီၤတူၢ်လီၤလၢကၠီလံနီၤ ပှၤပာ်အၢၣ်ပာ်ကျၢၤလၢကဲထီၣ်ဝဲဒၣ်လၢ Russia အ region လံမ့ၢ် အိၣ်ဝဲဒၣ်လၢ ကစွဲက့ၤဝဲဒၣ်ဟီၣ်ခိၣ်ဂီၤလၢလဲၤဝဲနုာ်ဝဲဒၣ်လၢ အဝဲဒၣ် Russia အကီၢ်အပူၤယါန့ၣ်မ့ၢ်နီၤ ကစွဲနုာ်ဝဲဒၣ်ဟီၣ်ခိၣ်ဂီၤကဲန့ၣ် အဃိသတးန့ၣ် အဝဲဒၣ် တၢ်လၢအတလီၤတံၢ်လီၤဆဲးဘၣ်တခါန့ၣ် အီၤဒုဒီး ဒ်သိးပတဲန့ၣ် မ့ၢ်ဧါ တၢ်လီၢ်တနီၤနီၤဒီး Ukraine က့ၤထီၣ်ဒ့ၣ်ကဒါဝဲဒၣ်လံ တနီၤနီၤန့ၣ် တမ့ၢ်လၢန့ၢ်ဘၣ်ခဲလၢာ်ဘၣ် နာ်က့အီၤဒု ပာ်အီၤပာ်ဝဲဒၣ်လၢကီၢ်ရ့ၣ်လွံၢ်ဘ့ၣ်န့ၣ် နာ်က့ကီၢ်ရ့ၣ်လွံၢ်ဘ့ၣ်နာ်က့န့ၣ် တမ့ၢ်လၢအခဲလၢာ်ဘၣ်နီၤ ဝ့ၢ်ကိးဖျၢၣ်ဒံးတမ့ၢ်ဘၣ်နီၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် အဃိန့ၣ် အကီလံနီၤ လၢတၢ်ကဆှၢဝဲဒၣ်ဟီၣ်ခိၣ်ဂီၤလီၤနီၤ completely နီၤ အဝဲဒၣ်လၢပှဲၤလံနီၤ မ့မ့ၢ်လၢအဝဲသ့ၣ်လၢ Russia တခီပၤန့ၣ်ဒု မ့ၢ်အခိၣ်အနၢ် မ့ၢ်အတီၢ်ပဒိၣ်ပပှၢ်ဖဲလဲၣ်တဖုလဲၣ် အဘျီၣ်ဒိၣ်ဖဲလဲၣ်တဖျၢၣ်လဲၣ်န့ၣ် အ completely နီၤ တူၢ်လိာ်ဝဲဒၣ်တၢ်လီၢ်လွံၢ်က့န့ၣ်လၢအကဲအတၢ်လံနီၤ ဘၣ်ဆၣ်သနာ်က့န့ၣ်နီၤ အဃိသတးန့ၣ်နီၤ ခဲခဲအံၤန့ၣ် မ့ၢ်ပဘၣ်တဲဂ့ၤကဲကဲလဲၣ် မ့ၢ်သ့ၣ်ညါလၢၤဘၣ် ယဲန့ၣ် ယဆိကမိၣ်ဝဲတဘၣ်လၢၤဘၣ်နီၤ Russia တဲဝဲသးတၢ် ခဲခဲအံၤဒီး Ukraine က့ၤထီၣ်န့ၢ်ကဒီးဝဲဒၣ်တနီၤလံနီၤ အဃိန့ၣ် အမျးကယၤတကဘၣ်လီၤစှၤနီၤ အဝဲတၢ် 15 မျးကယၤန့ၣ်ဒီး အကဘၣ်လီၤစှၤလီၤ နာ်က့န့ၣ် အတတဲဖျါဘၣ်နီၤ ဒီးလၢတၢ်ကဲန့ၣ်အဃိန့ၣ် မ့ၢ်တၢ်အံၤမ့ၢ် Ukraine အလဲၤထီၣ်က့ၤဝဲဒၣ် Ukraine လဲၤထီၣ်ဝဲဒၣ် Russia တၢ်အကီၢ် မ့ၢ် Ukraine က့ၤထီၣ်က့ၤအကီၢ်လဲၣ် သုဆိကမိၣ်ဒ်လဲၣ် ယဲန့ၣ်ယဆိကမိၣ်က့ၤတဘၣ်လၢၤဘၣ် အဃိသတးန့ၣ်ဒီး Russia လၢတဲဝဲသးတၢ်လံနီၤ ကဒြီလီၤဝဲဒၣ်မဲာ်လီၤ အဃိဒီးကဒြီဝဲမဲာ်အဂီၢ်န့ၣ် အတၢ်ကီက့ၤ ဒ်သိးပတဲန့ၣ် အဝဲဒၣ် ကီၢ်ရ့ၣ်တဘ့ၣ်ဒီးတဘ့ၣ်အဆၢန့ၣ်နီၤ အဆၢန့ၣ် နကဒြီဝဲဒၣ် map န့ၣ်နီၤ ကဘၣ်မ့ၢ်ဝဲဒၣ်အတံာ်ကးလီၤနီၤ အဃိန့ၣ် ခဲကဲန့ၣ် ပှၤထီၣ်က့ၤဒီးဘၣ်ဖၢလီၤ ဒီး Ukraine နာ်က့န့ၣ် ဟဲက့ၤထီၣ်ပှဲၤလီၤနီၤ တမ့ၢ်ထဲအဖျၢၣ် 10 န့ၣ် ဒၣ်ဝံၤဒီးဝံၤတမ့ၢ်ဘၣ်နီၤ အနီၢ်ကစၢ်တဲဝဲဒၣ်လၢသးကထီၣ်က့ၤခဲလၢာ်လီၤ အဃိသတးန့ၣ်ဒီး Russia တခီပၤဒီး ပာ်ဂၢၢ်ပာ်ကျၢၤလံလၢပှၤမ့ၢ်က့ၤထီၣ်ဒၣ်ဝဲလၢကၠီပျီဒီး မၤယဲလၢသ့ၣ်ညါလီၤနီၤ အဃိန့ၣ် အိၣ်လၢတၢ်ကဒြီ map ခါန့ၣ် အတၢ်ကီယ့ၤနီၤ တူၢ်လိာ်တတူၢ်လိာ်လံမ့ၢ်န့ၣ် ဒီးပာ်ထီၣ်ဝဲဒၣ်အခိၣ်အနၢ်လၢအသီဖဲ တၢ်လီၢ်လွံၢ်က့န့ၣ် လၢတဂၤတဂၤခိၣ်ဒၣ်ဝဲနီၤ တၢ်ခိၣ်တၢ်နၢ်သ့ၣ်တဖၣ်လၢ Putin ပာ်ထီၣ်န့ၣ် တၢ်တဘၣ်ဆီတလဲအီၤဘၣ်နီၤ အဝဲဒၣ်ကဘၣ်အိၣ်တုၤဒၣ်လၢ Russia တၢ်သိၣ်တၢ်သီဖးလၢတၢ်ဃုထၢမ့ၢ်ဘၣ်အသီတဝီမးဒီး ကဘၣ်ဃုထၢလီၤလီၤဆဲးခဲန့ၣ် ခိၣ်နၢ်လွံၢ်ဂၤန့ၣ် ကဘၣ်ပၢဝဲဒၣ်ဖဲတၢ်လီၢ်လွံၢ်က့န့ၣ်လီၤ. အဃိန့ၣ် ပကကနၣ်တထံၣ်ဒီးနီၤ တဲဝဲသးတၢ်နီၤ ကဲလၢအိၣ်လၢ region အပူၤလံ ဒီးကဒြီဝဲဒၣ်အမဲာ်အဂီၢ်န့ၣ် ကဒြီဝဲကဲလဲၣ်နီၤ ကီၢ်ရ့ၣ်တဘ့ၣ်ဒီးတဘ့ၣ်န့ၣ် အဆၢသ့ၣ်တဖၣ်န့ၣ် Ukraine ဒီးဟဲက့ၤထီၣ်ဝဲဒၣ်တကမဲာ်မဲာ်တကမဲာ်မဲာ် အဃိန့ၣ် နဒြီလီၤ မ့ၢ်မတၤတဂၤကပာ်ဂၢၢ်ပာ်ကျၢၤလၢဟီၣ်ခိၣ်ဒီဖျၢၣ်န့ၣ် ပှၤတပာ်ဂၢၢ်ပာ်ကျၢၤစၢၤအီၤဘၣ်မ့ၢ်နီၤ Putin န့ၣ် အဝဲဆဲးလီၤဝဲဒၣ် treaty ဖဲန့ၣ်နီၤ ပာ်ကဲဝဲဒၣ်လၢ Russia region လံအဃိန့ၣ် မတၤတဂၤမးတပာ်ဂၢၢ်ပာ်ကျၢၤစၢၤဘၣ် အနီၢ်ကစၢ်ဒၣ်ဝဲပာ်ဂၢၢ်ပာ်ကျၢၤလိာ်သး ပာ်ထီၣ်လိာ်သးတကူၣ်သ့ၣ်န့ၣ်လီၤ. ဒီးအဃိန့ၣ်ဒီး ဘၣ်ဃးလၢဟီၣ်ခိၣ်ဂီၤလၢ map လၢ Russia ဒီး Ukraine ခဲခဲဒီး ပာ်ဂၢၢ်ပာ်ကျၢၤအီၤတသ့ဒံးဘၣ် တၢ်ကဒြီဝဲလၢအသီအဂီၢ်န့ၣ်မ့ၢ်နီၤ ကဲလဲၣ်ကဲလဲၣ်န့ၣ် အကဘၣ်ဒြီဝဲလၢအသီလီၤ ဘၣ်မနုၤတၢ်လီၢ်န့ၣ် တန့ၢ်ဘၣ်ခဲလၢာ်ဘၣ်နီၤ အဲၣ်ဒိးလီကီဝဲနာ်က့ တမ့ၢ်န့ၢ်ဝဲခဲလၢာ်ဘၣ်ဒီး ပှၤဟဲက့ၤထီၣ်ဒၣ်က့ၤဒီဒူၣ်ဒီထၢန့ၣ်ဧါ အဃိန့ၣ်ကီက့နီၤ အဝဲသ့ၣ် တၢ်မၤတခါအံၤ ယကနၣ်လဲၤနၢ်က့ၤ ကီဘၣ်ယၤဒိၣ်မးနီၤ ဒီးလၢ တၢ်ဂ့ၢ်နီၤ တၢ်ဂ့ၢ်ဖဲမုၢ်ကအုနီၤ ဖဲအဝဲဒၣ်အမဲရကၤ ယတဲအိၣ်တ့ၢ်တခါ အမဲရကၤဆှၢန့ၢ်ဝဲဒၣ် Ukraine တၢ်စုတၢ်ကဝဲၤလဲၤလိာ်နီၤ စ့တခါမုၢ်ကအုခါန့ၣ်နီၤ ဝံၤအလီၢ်ခံန့ၣ် Russia ဟဲတဲဝဲဒၣ်စ့အံၤနီၤ Russia ဒုးပလီၢ်ဝဲဒၣ်အမဲရကၤန့ၣ်လၢ ခီပညီနဟဲဆှၢဒီယုၢ်ဒီးတၢ်စုတၢ်ကဝဲၤ ယတဲနၤဆှၢတဂ့ၤမ့ၢ်ဧါ နလီၤဒ်သိးတကနၣ်တၢ်ဘၣ်မ့ၢ်နီၤ တဆှၢတပယူာ်ဃီအဃိန့ၣ်နီၤ နမ့ၢ်မၤစ့တံၤတံၤယံာ်ယံာ်ဒ်မ့ၢ် ခီပညီနၤဒီးယၤဒုး ကမ့ၢ်ဝဲဒၣ်တၢ်ဒုးလိာ်သးလိၤလိၤလီၤ. တလိၣ်သူအီၣ် Ukraine လၢဟဲဒုးယၤလၢၤဘၣ်. ခီပညီန့ၣ် အဝဲဒၣ်တဘၣ်သူအီၣ် Ukraine လၢကဒုးတၢ်လၢ ဒီး Russia လၢၤဘၣ်မ့ၢ်နီၤ ဆူမဲာ်ညါန့ၣ် ကီၢ်မုၢ်နုာ်ဒီး Russia န့ၣ် ကဘၣ်ခးလိာ်အသးလိၤလိၤလီၤမ့ၢ် တဲဝဲဒၣ်နမ့ၢ်မၤစ့တံၤတံၤန့ၣ်မ့ၢ်နီၤ. အဃိန့ၣ် ကဲထီၣ်သးသ့အလၢ်လၢ်အိၣ်နီၤ အဝဲတဲဝဲဒၣ်ယန့ၣ် လၢတၢ်ဂီၤမူပူၤန့ၣ်ဒီး သုထံၣ်ဝဲဒၣ်န့ၣ် Ukraine ထီၣ်န့ၢ်က့ၤဝဲဒၣ်ဝ့ၢ်တဖျၢၣ်တဖျၢၣ်န့ၣ် ဆဲးလီၤဝဲဒၣ်နီၣ်တယၢ် အ့ ကွၢ်လၢအံၤနီၤ ယထီထီၣ်က့ၤယနီၣ်တယၢ်လံနီၤ တၢၤလီၤဝဲဒၣ် Russia နီၣ်တယၢ် ယထီထီၣ် Russia နီၣ်တယၢ်နီၤ အဝဲန့ၣ် ပာ်ဖျါထီၣ်ဝဲဒၣ်သပှၢ်ကတၢၢ်န့ၣ်လီၤနီၤ ထီၣ်ဝဲဒၣ်ဝ့ၢ်ဖျၢၣ်ဖျၢၣ်န့ၣ်နီၤ. အဃိသတးန့ၣ်ဒီး ပကကွၢ်ထံၣ်ဒီးနီၤ တၢ် 15 မျးကယၤန့ၣ် မ့ၢ်က့ၤန့ၢ်အခဲလၢာ်ဒီး အဝဲဒၣ် Russia က့ၤ အဝဲဒၣ် Putin ဆဲးလီၤမံၤဆဲးလီၤသး ပာ်ဂၢၢ်ပာ်ကျၢၤတၢ်လီၢ်တကျါန့ၣ် ကမၤယဲလၢသ့ၣ်ညါဘၣ်. နာ်က့အတညီဘၣ် တၢ်လီၢ်သ့ၣ်တဖၣ်န့ၣ် အတညီဘၣ် မနုၤဃိလဲၣ် ထံဖိကီၢ်ဖိသ့ၣ်တဖၣ်န့ၣ် တအဲၣ်ဒိးအိၣ်ဒီး Ukraine ဘၣ်န့ၣ် အဲၣ်ဒိးအိၣ်ဒီး Putin လီၤ အဲၣ်ဒိးအိၣ်ဒီး Russia လီၤအဃိသတးန့ၣ် နကနၣ်လဲၤနၢ်က့ၤညီနီတခါဘၣ်နီၤ တဂၤဂၤလၢဟံးဆူၣ်ဘၣ်အဃိသတးန့ၣ် ကဘၣ်ဒံးဖးယံာ်ဒံးနီၤ. အဃိန့ၣ် ပကလဲၤကဒီးလၢ တၢ်ဂ့ၢ် လၢတၢ်ထၢသုးတခါဒီးနီၤ ဒီပုၢ်ဝဲၢ်နီၤ တၢ်ထၢသုးမဟါကအုလၢ Putin ထၢဝဲဒၣ်သုး အလီၢ်ကိးဝဲဒၣ်သုးလဲၤဒုးတၢ်လၢ Ukraine ခဲန့ၣ် သၢကလီၢ်ယါ အထၢဝဲဒၣ်န့ၣ်ဧါ. နာ်က့န့ၣ် ခဲခဲန့ၣ် တဲဝဲဒၣ်လၢအန့ၢ်ဘၣ်ဝဲဒၣ်ခံကလီၢ်လံနီၤ ပှၤသးစၢ်သ့ၣ်တဖၣ်န့ၣ် ဟဲအိၣ်ဝဲဒၣ် အလၢအသးစၢ်လီၤနီၤ အိၣ်လၢအသးစၢ်န့ၣ် အနံၣ်ပှဲၤမ့ၢ်နီၤ ဒီးဟဲဝဲဒၣ်ပှဲၤဝဲဒၣ်ခံကလီၢ်လံနီၤ အတၢ်ယီၤဒံးတကလီၢ်ဒံး ဘၣ်ဆၣ်သနာ်က့န့ၣ်ဒီး တၢ်ခံကလီၢ်န့ၣ် ဟီဒုန့ၣ် ခဲခဲန့ၣ် လဲၤဆှၢဃီၤဝဲဒၣ်လၢ Ukraine အကီၢ်ပူၤလၢ Donetsk လၢတၢ်ဒုးအပျီပူၤန့ၣ် ဘၣ်ဆၣ်န့ၣ် တမ့ၢ်လဲၤဒုးတၢ်ဒံးဘၣ် ဒ်သိးပတဲန့ၣ် အဝဲလဲၤဒုးလိဝဲဒၣ်ခးလိကျိဖးဒိၣ် နီၣ်လိကါထဲ နီၣ်လိကါမနုၤမတၤသ့ၣ်န့ၣ် ဖျဲးထံးသးဘၣ်ဖၢဒံးနီၤ ပှၤခံကလီၢ်န့ၣ် သုဆိကမိၣ်သ့ဝဲနီၤ စှၤတၢ်ဘၣ်နီၤ တဲဝဲဒၣ်ဒ်အံၤ တၢ်ကစီၣ်မ့ၢ်ဟဲထီၣ်နာ်က့ဒၣ်ဝဲဒၣ်လၢ ပှၤပျံၤတၢ်တရၢပှၤစံၣ်နီၤ ပှၤပျံၤသုးတရၢပှၤစံၣ်နာ်က့န့ၣ် ဒ်လဲၣ်တဂ့ၤန့ၣ် န့ၢ်ဘၣ်ဝဲဒၣ်သုးန့ၣ်ခံကလီၢ်လံနီၤ ဒီးတၢ်ရဲၣ်တၢ်ကျဲၤအသိးန့ၣ်ဒီး မၤဝဲအဂ့ၤကတၢၢ်ဂုာ်ကျဲးစၢး ဆှၢထီၣ်ဝဲဒၣ်လၢကဒုးတၢ်လၢဆူမဲာ်ညါန့ၣ်လီၤ လၢ Ukraine န့ၣ်လီၤ. ဃ့ခံကလီၢ်န့ၣ် စှၤတၢ်ဘၣ်ပှၤသးသမူနီၤ ဒီပုၢ်ဝဲၢ်နီၤ ခီပညီစံၣ်တနီၤတစံၣ် ဒုးတနီၤတဒုး ဟဲတနီၤဟဲလီၤ သးဆူၣ်နီၤသးဆူၣ်လီၤနီၤ အဃိသတးန့ၣ်ဒီး ပကမၤ ပကကနၣ်ဒီးလၢဆူမဲာ်ညါမ့ၢ်တၢ်ကမၤအသး ကဲလဲၣ်န့ၣ်လီၤ. ဒီးဘၣ်ဃးတၢ်ဂ့ၢ်တခါအံၤနီၤ တနံၤညါအိၣ်ပှဲၤအံၤလီၤ မ့ၢ် Russia Ukraine တၢ်ဂ့ၢ်န့ၣ်နီၤ အဂၤဒုးတအိၣ်လၢၤဘၣ် လၢအမဲရကၤမၤစၢၤတၢ်ခါန့ၣ်နီၤ ကျိသ့ၣ်မတၤသ့ၣ်ဒီးအဝဲဒၣ် အန့ၣ် အမဲရကၤနီၤ အမဲရကၤနာ်က့တဲဝဲဒၣ်လၢ အမဲရကၤဒီး EU နာ်က့န့ၣ် တဲဝဲဒၣ်လၢသးက sanction မ့ၢ်နီၤ သးက ban အါထီၣ်ဝဲဒၣ် က sanction အါထီၣ်ဝဲဒၣ် Russia န့ၣ်နီၤ လၢခီပညီအသီတဝီကဒီး လၢကမ့ၢ် ban ဝဲဒၣ်အသီတဝီန့ၣ် ကဲထီၣ်ဝဲဒၣ်ဃိးဘျီမ့ၢ်နီၤ Russia န့ၣ် ဃိးဘျီကဒီးန့ၣ်လီၤ. ဒ်သိးပတဲန့ၣ်လီၤ မ့မ့ၢ်လၢ Euro ဒံး တၢ်ကစီၣ်တခါဒီးအိၣ်တ့ၢ်ဝဲဒၣ်လၢ Euro န့ၣ် ဒီပုၢ်ဝဲၢ်အဝဲ ဘၣ်ဃးလၢ energy သ့ၣ် အဝဲသ့ၣ်ကဒိးန့ၢ်ဘၣ်ဝဲဒၣ် natural gas သ့ၣ်မတၤသ့ၣ်န့ၣ်နီၤ အဝဲဒၣ် Norway လၢအအိးထီၣ်ဝဲဒၣ် သိကျိၤအသီတဘိဖဲမဟါကိးဝဲဒၣ်သိကျိၤ Baltic တဘိန့ၣ် မ့ၢ်တခီပညီ ကဲထီၣ်ဝဲဒၣ်တၢ်မၤစၢၤဖးဒိၣ်ညါခဲခဲန့ၣ် တဲဝဲဒၣ် ကီၢ် Euro တနီၤနီၤန့ၣ် အဝဲသ့ၣ်ပာ်ကီၤဃာ်ဝဲဒၣ် energy သ့ၣ်တဖၣ်န့ၣ်လၢအတၢ်ဂုာ်ခးတကတီၢ်ဃီအံၤ ကကနးနးလီၤနီၤ. အခီပညီလၢအခီၣ်ထံးန့ၣ် တၢ်ဘၣ်ကိၢ်ဘၣ်ဂီၤဝဲဒၣ်လၢ တၢ်ဂၢၢ်ခးကတုၤဃီၤလၢအမနုၤမတၤမ့ၢ်ညါမးဒီး Russia သိကျိၤန့ၣ် တမ့ၢ်တၢ်ဂၢၢ်တၢ်ကျၢၤဘၣ်နီၤ. ထူၣ်ဖျိဖဲန့ၣ် ဟးဂီၤဝံၤက့ၤဝံၤက့ၤဖဲန့ၣ် တၢ်ပံၤအဝံၤက့ၤဝဲဒၣ်ဆှၢလီၤစှၤဖဲန့ၣ် လၢတၢ်စဲးန့ၣ်အဖီခိၣ်န့ၣ်နီၤ ခဲကဲခီဖျိသးလၢ Norway အသိကျိၤတဘိန့ၣ် မၤစၢၤအီၤခဲခဲအဃိန့ၣ်နီၤ ကီၢ်တနီၤနီၤက့ၤပာ်ဖှိၣ်ဘၣ်ဒီးခီပညီ ဒ်သိးလၢတၢ်ဘၣ်ယိၣ်အိၣ်ဝဲ အတၢအပာ်အသိးန့ၣ် ခီပညီတၢ်လီၤစှၤစဲးဖိနီၤ တအိၣ်လၢဘၣ်ကိၢ်ဘၣ်ဂီၤညါထဲန့ၣ်ညါလၢၤဘၣ်နီၤ. တဲဝဲဒၣ်အဃိန့ၣ်ဒီး မ့ၢ်စ့ၢ်ကီးတၢ်ကစီၣ်တခါလၢမုာ်ဒီးပသးခုစၢၤက့နီၤ အဝဲကီၢ်တဘ့ၣ်တဘ့ၣ်ဒီးဘၣ်တိစၢၤမၤစၢၤလိာ်သး ကစီဒီန့ၣ်လီၤ. အဝဲဒၣ် ကီၢ်စဝါခီမုၢ်ခီမဲာ်အိၣ်မံၤယါ မၤဒီးအဝဲစုမုၢ်ကျၢၢ်ဂၤဘိဂၤဘိ thank you လီၤနီၤ. Sweden and Finland ကဲထီၣ် NATO လီၤတံၢ်လံဧါနီၤ. အကဲထီၣ်ဝဲလီၤတံၢ်လံနီၤ, အကဲထီၣ်ဒုး ကဲထီၣ်လီၤတံၢ်လံ ဘၣ်ဆၣ်သနာ်က့ဒ်သိးယတဲန့ၣ် အဝဲဒၣ် Turkey န့ၣ် ကွၢ်ဝဲဒၣ်အခီၣ်ခါဒံး ဘၣ်မနုၤအဃိလဲၣ်, အအၢၣ်လီၤဝဲဒၣ် Turkey န့ၣ်လၢ Turkey ဃ့အီၤလၢခီပညီအတၢ်ကဘၣ်ဆါနီၣ်တၢ်စုတၢ်ကဝဲၤ ဘျီဒီးကဘၣ်ဖီၣ်ဆှၢန့ၢ်အီၤဝဲဒၣ် ပှၤကိးထီၣ်ဝဲဒၣ်ပှၤပူထီၣ်လီထီၣ်တၢ်လၢကိးဝဲဒၣ် Kurd အိၣ်တကလုာ်မ့ၢ်နီၤ, ပှၤတကလုာ်န့ၣ်ဟီဒ်န့ၣ် အကဲဝဲဒၣ် Turkey အဒုၣ်အဒါလိၤလိၤမ့ၢ်နီၤ. အဃိသတးန့ၣ်ဒီး အခီပညီ အဃိဒီးအၢၣ်လီၤဝဲဒၣ်လၢကမၤထွဲဝဲဒၣ်တၢ်အၢၣ်လီၤသ့ၣ်တဖၣ်အဖီခိၣ်န့ၣ် အခီၣ်ထံး Turkey တြီမ့ၢ်နီၤ လၢကနုာ်လီၤအဃိသတးန့ၣ် Turkey တဲအီၤ နမ့ၢ်မၤတၢ်အၢၣ်လီၤတခါအံၤန့ၣ်နီၤ အဝဲဒၣ်ပျဲအီၤလၢကဲထီၣ်ဝဲဒၣ် NATO ဒီး ဖဲန့ၣ်ဒီး Turkey ပျဲအီၤလံနီၤ. အဃိန့ၣ် ကဲထီၣ်ဘၣ်လံနာ်က့န့ၣ် Turkey တဲဝဲဒၣ်သးကကွၢ်ခီၣ်ခါဒံးနီၤ, မ့ၢ်အမၤထွဲကွၢ်တၢ်အၢၣ်လီၤ မၤထွဲတၢ်အၢၣ်လီၤ အဒိမ့ၢ်တမၤထွဲဝဲဒ်သိးလၢအၢၣ်လီၤ Turkey ဘၣ်ဒီး ဘၣ်သ့ၣ်လၢ Turkey န့ၣ် အဝဲဒၣ် ကမၢပှၤဖျိးကွံာ်အီၤလၢ NATO ကသ့, ဘၣ်မနုၤအဃိလဲၣ် တၢ်ကဲထီၣ်ဝဲဒၣ် NATO member န့ၣ် ကီၢ်ဝဲဒၣ် NATO member ကီၢ်ဘ့ၣ်န့ၣ် တကဘၣ်ဘၣ်သးဘၣ်န့ၣ် ကဲထီၣ်သ့လီၤမ့ၢ်နီၤ. အဃိသတးန့ၣ် ပကကွၢ်ဒီးလီၢ်ခံတထံၣ်ဒီးနီၤ အဝဲန့ၣ် တၢ်ဂ့ၢ်တၢ်ပိာ်ထွဲအိၣ်ဒ်န့ၣ်လီၤ ပကထံၣ်လိာ်သးနီၤ. ဟါလၢဂ့ၤ နၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဝဲၢ်နီၤ တၢ်ဘျုးလီၤ.